ဂီၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်ကိးဒံကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယကဟဲတဲပၠးအါထီၣ်ဂုာ်တံၤသကိးဘၣ်ဃးဒီး အံၣ်စရ့လးဒီး Iran အတၢ်ဒုးတစဲးဖိကဒီး, တၢ်ကဂ့ၢ်တၢ်ကျိၤတခါအံၤန့ၣ်ဒုး ဒ်သိးဒီးပကိးဒံကိးဂၤပသ့ၣ်ညါအသိးလီၤ. အတၢ်န့ၣ်ဝံၤဝဲဒၣ်လၢမဟါတနံၤလံ, ဒီးဒ်သိးဒီးပသ့ၣ်ညါအသိးန့ၣ်ဒီး အံၣ်စရ့လးလဲၤနုာ်လီၤခးဝဲဒၣ် Iran အကီၢ်ခဲလၢာ်န့ၣ် သၢဘျီ, တဘျီဝံၤဘျီန့ၣ်ဒီး ပၢထီၣ်ကဒါတဘျီ, ဝံၤဘျီန့ၣ်ဒီး ပၢထီၣ်ကဒါတဘျီ, သုတၢ်ဆၢကတီၢ်စှၤနၣ်ရံၣ်လီၤ. အတၢ်န့ၣ်ဝံၤလီၤ. ဝံၤဘျီန့ၣ်ဒီး က့ၤဝဲဒၣ်လၢကစၢ်ထံကစၢ်ကီၢ်န့ၣ်လီၤ. အဃိန့ၣ်ဒီး ယတဂီၤညါယဟးဃုတၢ်ကစီၣ် လၢပှၤကကွဲးဝဲဒၣ်လီၤတံၢ်လီၤဆဲးဘၣ်ဃးဒီး တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤန့ၣ် တအိၣ်နီတခါဘၣ်. လၢပှၤကကွဲးဝဲဒၣ်လီၤတံၢ်လီၤဆဲး အိၣ်ဒၣ်ပှၤကွဲးဝဲဒၣ်လၢတၢ်ဒုးန့ၣ်ဒီး အပိၢ်စၢ်မၤသးကန့ၣ်ကန့ၣ် ဝံၤဘျီန့ၣ်ဒီးဝံၤလီၤ. အဃိသတးဒီးန့ၣ် ယလူၤဃုပာ်ဖှိၣ်န့ၢ်ကဒါက့ၤတံၤသကိးသ့ၣ်တဖၣ် ဒ်သိးဒီးအဝဲပှၤလၢအကွၢ်တၢ်ကစီၣ်သ့ၣ်တဖၣ်ကထံၣ်ဘၣ်ဝဲဒၣ်, ကသ့ၣ်ညါကနၢ်ပၢၢ်ဘၣ်ဝဲဒၣ်ဘၣ်ဃးဒီး တၢ်လၢအကဲထီၣ်သးဖဲမဟါတနံၤ တၢ်ဟးဂူာ်ဟးဂီၤသ့ၣ်တဖၣ် မ့ၢ်အမၤသးဒ်လဲၣ်, တၢ်ဟူးတၢ်ဂဲၤသ့ၣ်တဖၣ်မၤသးဒ်လဲၣ်န့ၣ်လီၤ. ဒီးယဟံးန့ၢ်ဝဲဒၣ်တၢ်ကစီၣ်ဒ်န့ၣ်လၢန့ၣ်တခါလၢအံၤတခါ, ဒီးယတကွဲးဘၣ်တၢ်ကစီၣ်အမံၤဘၣ်. အဃိသတးဒီးန့ၣ် ယပာ်ဖှိၣ်ကဒါကအံၤ တိခိၣ်တခါန့ၣ်ဒီး တဲဝဲဒၣ်လၢတၢ်နုာ်လီၤခးဝဲဒၣ် Iran အကီၢ်, အံၣ်စရ့လးနုာ်လီၤခးဝဲဒၣ်ဖဲမဟါန့ၣ် မၤဟးဂီၤကွံာ်ဝဲဒၣ် S-300 ဒီး S-300 PMU ခံ ခဲလၢာ်န့ၣ် နွံခါဒီးဃိးခါ. တၢ်လၢ S-300 န့ၣ် ယိၤကိးဝဲဒၣ် S-300 PMU 2 တၢ်တဒူၣ်န့ၣ် မ့ၢ်ဝဲဒၣ် ကျိချံအပျီဖးဒိၣ်လၢဘၣ်တၢ်ဆီလီၤဃာ်ဝဲဒၣ် လၢဟီၣ်ခိၣ်ဖျၢၣ်ခိၣ်န့ၣ်, တၢ်တခါန့ၣ် လီၤဂာ်ဘၣ်ယၤလၢအဝဲဒၣ်ပှၤလၢအ pressure ဝဲ Iran န့ၣ် မ့ၢ်ဝဲဒၣ် Russia, ကျိဖးဒိၣ်ဘၣ်တဖိးဟုသ့ၣ်တဖၣ်န့ၣ် ပှၤခးဆဲးဖိးထီၣ်ဝဲဒၣ်လၢကါဖးဒိၣ်လီၢ်ခံန့ၣ် ခဲလၢာ်န့ၣ် အကဲဝဲဒၣ်ကျိဖးဒိၣ်လၢအဒီသဒၢဝဲ ကဘီယူၤ, အဃိသတးဒီးန့ၣ် ခးဟးဂီၤကွံာ်ဝဲဒၣ်ဖဲမဟါန့ၣ် တဲဝဲဒၣ်နွံခါဒီးဃိးခါန့ၣ်လီၤ. အဝဲန့ၣ် ယဆိကမိၣ်သး အံၣ်စရ့လးဖဲယူၤထီၣ်ဝဲဒၣ်န့ၣ်ဒုး ကပာ်ကကွၢ်ကၠူၣ်ဆိဘၣ်စၢၤဝဲဒၣ်လံ, S-300 အဝဲဒၣ်ဒီး 300 PMU ဆီလီၤအသးဖဲလဲၣ်န့ၣ် အဝဲထံၣ်ကၠိဝဲဒၣ်လံ. အဃိယူၤထီၣ်န့ၣ် လဲၤမၤဟးဂီၤကွံာ်ဝဲဒၣ်ခဲလၢာ် နွံခါဒီးဃိးခါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဒီၣ်တဲာ်ကွံာ်ဝဲဒၣ် Iran အစုအခီၣ် တၢ်စုကဝဲၤဖးဒိၣ်တခါ. ဝံၤဘျီန့ၣ် ယပာ်ဖှိၣ်ကဒီးဆူမဲာ်ညါတခါ, အံၣ်စရ့လးလဲၤနုာ်လီၤခးဟးဂီၤကွံာ်ဝဲဒၣ် ပှၤတ့ထီၣ် drone အတၢ်လီၢ်တတီၤ လၢအအိၣ်ဝဲဒၣ်လၢ Tehran အဆၢလးတကပၤ, ခီပညီလၢ Tehran အကလံၤထံးတကပၤန့ၣ်လီၤ. တၢ်လၢ drone န့ၣ် တၢ်ပမ့ၢ်တဲ ဆၢကတီၢ်ခဲခါအံၤန့ၣ် Iran သူဝဲဒၣ်အါမး, သူဝဲဒၣ်အါမး အပတီၢ်တုၤလၢအ drone သ့ၣ်တဖၣ်န့ၣ် အဝဲဟ့ၣ်လီၤဝဲဒၣ် Russia သူဝဲဒၣ်လၢ Ukraine တၢ်ဒုးအိၣ်, ဟ့ၣ်လီၤစ့ၢ်ကီးဝဲဒၣ် Hezbollah လၢကဒုးဒီးအံၣ်စရ့လးသ့ၣ်တဖၣ်အိၣ်စ့ၢ်ကီး, အဃိသတးဒီးန့ၣ် မဟါတနံၤ အံၣ်စရ့လးလဲၤနုာ်လီၤခးဟးဂီၤကွံာ်ဝဲဒၣ် အ drone အလီၢ် အဝဲအံၤန့ၣ် တိခိၣ်တတီၤ ခးဟးဂီၤကွံာ်ဝဲဒၣ် company လၢအတ့ထီၣ်ဝဲဒၣ် drone တဖျၢၣ်အံၤန့ၣ်လီၤ. ဝံၤဘျီန့ၣ် ဆူမဲာ်ညါတခါဒီးန့ၣ်ဒီး အဝဲဒၣ် လၢတၢ်ကစီၣ်ပူၤန့ၣ် တဲဝဲဒၣ်လၢအံၣ်စရ့လးတၢ်နုာ်လီၤခးဝဲဒၣ် Iran တဘျီညါအံၤန့ၣ် မၤသးဒ်သိးဒီး မၤဝံၤတၢ်မံၤ, မၤဝံၤတၢ်မံၤ, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢတအဲၣ်ဒိးဝဲဒၣ်လၢတၢ်ဒုးန့ၣ် အတကွီၣ်လဲထီၣ်ဘၣ်, ဒီးအတၢ်နုာ်လီၤခးဝဲဒၣ် Iran တဘျီညါအံၤန့ၣ် မၤဟးဂီၤဒၣ်တၢ်ထဲသုးအတၢ်လီၢ်န့ၣ်လီၤ. ဘၣ်မနုၤအဃိသတးလဲၣ် တဲပမ့ၢ်ဘၣ်ကွၢ်ကဒါက့ၤလၢ အပူၤကွံာ်န့ၣ်ဒီး Iran အဝဲခးဝဲဒၣ်အံၣ်စရ့လးကျိဖးဒိၣ်ချံ အဖျၢၣ် 180 ဖဲန့ၣ်န့ၣ်ဒီး သုးတၢ်လီၢ်ဟးဂူာ်ဟးဂီၤတနီၤ ဒီးပှၤ တၢ်သူၣ်ထီၣ်ဟးဂူာ်ဟးဂီၤတနီၤ, မ့မ့ၢ်လၢပှၤသဝီဖိလၢအံၣ်စရ့လးတကပၤန့ၣ် ဒုးတသံဘၣ်, ပှၤလၢအသံခီန့ၣ်ဒီး လဲၤသံဝဲဒၣ်လၢပှၤ Palestine ဖိတဂၤ, တၢ်ကစီၣ်ပာ်ဖျါဝဲဒၣ် ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢ အံၣ်စရ့လးတကပၤ တၢ်ဘၣ်ဒိဘၣ်ထံးတကဲထီၣ်ထဲန့ၣ်တၢ်ဘၣ်န့ၣ် ဘၣ်တၢ်တယာ်ဝဲဒၣ်လၢတၢ်မၤကၣ်ကဒါက့ၤတဘျီညါအံၤ မ့ၢ်ဒၣ်တၢ်မၤဝံၤတၢ်မံၤ အခီပညီ တဲလီၤပာ်စၢၤလံဒုးကဘၣ်မၤကကန့ၣ်မး, တနီၤနီၤန့ၣ်ဒီး အဝဲပဲာ်ထံနီၤဖးဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ် ဆူမဲာ်ညါ အဝဲဒၣ် company တဖျၢၣ်နီၤ ကိးဝဲဒၣ် Shamsabad အဝဲအိၣ်ဝဲဒၣ်လၢ Tehran အဆၢလၢ်တကပၤ အံၣ်စရ့လးလဲၤခးဝဲဒၣ် company တဖျၢၣ်စ့ၢ်ကီး ဒီးမ့ၢ်စ့ၢ်ကီးဝဲဒၣ် company တဖျၢၣ်လၢ အဝဲယိၤတဲဝဲဒၣ် พัฒนาโดรนทางทหาร ကဲဝဲဒၣ် company လၢအတ့ထီၣ်ဝဲဒၣ် drone လၢသုးသူဝဲဒၣ် တမ့ၢ်ထဲလၢအဝဲပှၤတ့ထီၣ် drone အလီၢ်ယိယိဘၣ် မ့ၢ်ဝဲဒၣ် company တဖျၢၣ်လၢ အခီပညီန့ၣ် ဆိကမိၣ်ထီၣ်ဝဲဒၣ် ကူၣ်ထီၣ်ဖးလီၤဝဲဒၣ်လၢ drone သ့ၣ်တဖၣ်အံၤန့ၣ် ကမၤတၢ်ကကလဲၣ် အခိၣ်နူာ်ကဂ့ၤကလဲၣ် ကဘၣ်ယူၤထီၣ်လဲၤန့ၢ်ပှဲၤကံလိ ကကန့ၣ်မ့ၢ်နီၤ အခီပညီန့ၣ် drone အသုးတၢ်လီၢ် လၢကဲဝဲဒၣ် drone လၢသုးသူဝဲဒၣ် လၢ ပကတဲဒ်လဲၣ် ဒုးကဲထီၣ်တၢ်ဟးဂီၤအါအါဂီၢ်ဂီၢ်အလီၢ် ကကန့ၣ်မ့ၢ်နီၤ အဃိသတးသုဝဲသ့ၣ်တဖၣ်န့ၣ် ဖးထနါထီၣ်ဝဲ ဟ့ၣ်တၢ်ဒိလၢညါဒီး drone န့ၣ် နမ့ၢ်ယူၤထီၣ်ဒီးလဲၤတူၢ်သံသးလဲၤဖုလီၤဒီးသံဖဲန့ၣ်န့ၣ်ဝံၤလီၤ. ဘၣ်ဆၣ်သနာ်က့ဒီးအတၢ်န့ၣ် အဝဲဖးထနါထီၣ်ဝဲဒၣ် မၤထီၣ်ဝဲဒၣ်အပတီၢ် လၢပတသ့ၣ်ညါဘၣ် ကကန့ၣ်မ့ၢ် ဘၣ်တဘၣ် drone သ့ၣ်တဖၣ်အံၤန့ၣ်ဒီးမ့ၢ် အလဲၤ လၢကျဲန့ၣ်ဒီး တၢၤလီၤတၢ်ကသ့က့ၤ မၤသံလီၤနီၢ်ကစၢ်သးကသ့က့ၤဧါ မ့တမ့ၢ်ဘၣ်ခီန့ၣ်ဒီး မ့ၢ် drone လၢပှၤခးအီၤတဘၣ်ဘၣ် ကကန့ၣ်မ့ၢ်နီၤ အဝဲဒၣ်မ့ၢ်ဝဲ company တဖျၢၣ်လၢ မၤဂ့ၤထီၣ်မၤဝါထီၣ်ဝဲဒၣ် drone လၢသုးအ drone သ့ၣ်တဖၣ်အတၢ်လီၢ်န့ၣ် အံၣ်စရ့လးလဲၤခးဟးဂီၤကွံာ်ကဒီးဝဲဒၣ်အဂၤတတီၤနီၤ မုၢ်ကီၢ်န့ၣ် ခးဟးဂီၤဝဲဒၣ်တတီၤလံ တၢ်တခါအံၤကဲဝဲဒၣ်ခံတီၤတတီၤနီၤ Shamsabad အဝဲတၢ်တ့ထီၣ် drone အလီၢ်န့ၣ်လီၤ. ဝံၤဘျီန့ၣ် ဆူမဲာ်ညါတခါန့ၣ် အံၣ်စရ့လး အကဘီယူၤဒုးသုးလဲၤနုာ်လီၤခးဝဲဒၣ် Iran တဘျီညါအံၤန့ၣ်ဒီး ကဘီယူၤန့ၣ်ဒုးအဘ့ၣ်တစှၤဘၣ် တၢ်ကစီၣ်ဘၣ်တခါခါန့ၣ် တဲဝဲဒၣ်တုၤလၢအဘ့ၣ် 100 ညါ တုၤလၢအဘ့ၣ် 100 ဘၣ်ဆၣ်သနာ်က့ လၢပှၤနီၣ်ကဘီယူၤအကျါန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး သုးအပိာ်မုၣ်ပှၤနီၣ်ကဘီယူၤလွံၢ်ဂၤစ့ၢ်ကီးန့ၣ်လီၤ. အဝဲန့ၣ်ပှၤအံၣ်စရ့လး အခီပညီန့ၣ် အသုဝဲအသုးသ့ၣ်တဖၣ်န့ၣ် တအိၣ်ထဲပိာ်ခွါဘၣ် အပိာ်မုၣ်လၢအိၣ်ဒီးတၢ်သ့တၢ်ဘၣ်လၢနီၣ်ကဘီယူၤ ဒီးလဲၤစုးထံးလီၤဒုၣ်ဒါတၢ်လီၢ်သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်စ့ၢ်ကီးလီၤ. အဃိသတးဒီးအံၣ်စရ့လးအသုးသ့ၣ်တဖၣ်န့ၣ်ဒီး အမုၣ်ဂ့ၤအခွါဂ့ၤ ပဆိကမိၣ်ဆံးအီၤတသ့ဘၣ်န့ၣ်လီၤ. ဝံၤဘျီန့ၣ် အဂၤတခါဒီး ယဟံးန့ၢ်ပာ်ဖှိၣ်န့ၢ်တံၤသကိးန့ၣ်ဒီး အဝဲတဲဝဲဒၣ် လဲၤယၢၤထီၣ်ဝဲဒၣ်လၢကီၢ်ခိၣ် Joe Biden အမဲရကၤကီၢ်ခိၣ် အဝဲတဲဝဲဒၣ်ကကအံၤ အမဲရကၤကီၢ်ခိၣ်တဲဝဲဒၣ်လၢအဝဲအံၤ မ့ၢ်ဝဲဒၣ် တၢ်မၤကၣ်ကဒါက့ၤ Iran တၢ်လီၤ. ဘၣ်မနုၤအဃိသတးလဲၣ် Iran မ့ၢ်ပှၤလၢအစးထီၣ်ဆိတၢ်ဒီး ဖဲအပူၤကွံာ် အဃိသတးဒီး ဖဲအဝဲစးထီၣ်ဝဲဒၣ်ဝံၤဘျီန့ၣ်ဒီး ခံကီၢ်ခံဘ့ၣ်န့ၣ် ငဲၤငါငဲၤငါလီၤသးမးမးလီၤ. ငဲၤငါငဲၤငါလီၤသးမးမးလီၤ. အဃိသတးဒီးန့ၣ် တဝီညါအံၤ အံၣ်စရ့လး လဲၤမၤဆၢကဒါက့ၤနၤ, မၤဆၢကဒါက့ၤနၤ အခီပညီန့ၣ်ဒီး ဝံၤလီၤ. ယိၤတဲဝဲဒၣ်ဟဲကါမးနီၤ, နထိဆိယၤဒီး နထိဆိယၤလၢယထိကဒါက့ၤနၤဒီး ဝံၤဖဲန့ၣ်န့ၣ် ကန့ၣ်မး အခီပညီန့ၣ်ဒီး တၢ်ကီတၢ်ခဲ ငဲၤငါငဲၤငါလၢကီၢ်ခံဘ့ၣ်အပတီၢ်န့ၣ် ကဘၣ်ကတၢၢ်ဝဲဒၣ်ဖဲအံၤလီၤမး. ကီၢ်ခိၣ် Joe Biden တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ် ယပာ်ဖှိၣ်ကဒီးဆူမဲာ်ညါတခါကဒီးန့ၣ် အဝဲဒၣ် လၢတၢ်နုာ်လီၤခးဝဲဒၣ် Iran တဘျီညါအံၤဝံၤအလီၢ်ခံန့ၣ်ဒီး အံၣ်စရ့လး အဝဲဟ့ၣ်ပလီၢ်စ့ၢ်ကီးဝဲဒၣ် Tehran ဟ့ၣ်ပလီၢ်စ့ၢ်ကီးဝဲဒၣ် Iran တဲဝဲဒၣ်လၢ နတဘၣ်မၤကၣ်ကဒါက့ၤပှၤတဂ့ၤနီၤ. နမ့ၢ်မၤကၣ်ပှၤဒုး ပမ့ၢ်မၤကၣ်ကဒါက့ၤနၤတဘျီန့ၣ် တၢ်ပညိၣ်ကွၢ်စိလၢပကမၤဟးဂီၤနတၢ်န့ၣ်ဒုး ဒ်သိးဒီးပှၤအါဂၤသ့ၣ်ညါဝဲဒၣ်အသိးလီၤ. ပကမၤဟးဂီၤကွံာ်န nuclear အလီၢ်, ဒီးပကမၤဟးဂီၤစ့ၢ်ကီးဒီး နသိ အပူၤသ့ၣ်တဖၣ်လၢနထုးထီၣ်ဆါအီၤ နတၢ်ပာ်ဃာ်နသိလီၢ်သ့ၣ်တဖၣ် ပကမၤဟးဂီၤကွံာ်နတၢ်ဘျ့လီၤ. အဝဲန့ၣ် နမ့ၢ်မၤကၣ်ကဒါက့ၤပှၤန့ၣ်အီၤ တဲဝဲဒၣ် နမ့ၢ်ကူၣ်ထီၣ်ဖးလီၤလၢနကမၤကၣ်ကဒါပှၤန့ၣ် တၢ်လီၢ်တၢ်ကျဲလၢပပာ်ပနီၣ်ဃာ်အံၤန့ၣ် ကဒိၣ်ဒိၣ်မုၢ်မုၢ်ဆံးဒိၣ်လဲၣ်. အပတီၢ်တုၤလၢ Iran အကီၢ်န့ၣ် အစုကတိၤခီၣ်ကတဲာ် အပတီၢ်တုၤလၢန့ၣ်ညါ တဲဝဲဒၣ်ကကန့ၣ်န့ၣ် အဝဲန့ၣ် အံၣ်စရ့လးဟ့ၣ်ပလီၢ်ကဒါ Iran လၢမၤကၣ်ပှၤတဂ့ၤ. ဝံၤဘျီန့ၣ် တၢ်ကစီၣ်လၢယပာ်ဖှိၣ်ကဒီးန့ၢ်တံၤသကိးသ့ၣ်တဖၣ်ဆူမဲာ်ညါတခါန့ၣ်ဒီး ဘၣ်ဃးဒီးအံၣ်စရ့လးအတၢ်လဲၤနုာ်လီၤခးဝဲဒၣ် Iran ဖဲမဟါန့ၣ်ဒီး လၢ Iran အတၢ်ကစီၣ်တကပၤဃီန့ၣ် တိခိၣ်န့ၣ်ဒီးပာ်ဖျါထီၣ်ဆိဝဲဒၣ် လၢအပှၤသုးဖိန့ၣ်သံခံဂၤ ကဲဝဲဒၣ်ပှၤသုးဖိလၢဘၣ်ထွဲဘၣ်ဃးလိာ်သးဒီးကလံၤကျါအပှၤသုးဖိလီၤ. ဂဲၤဂဲၤလၢခံန့ၣ်ဒီး အဝဲပာ်ဂၢၢ်ပာ်ကျၢၤကဒါက့ၤဝဲလၢသးပှၤသုးဖိန့ၣ် သံဝဲဒၣ်ခဲလၢာ်လွံၢ်ဂၤန့ၣ်လီၤ. တၢ်လၢကလံၤကျါအပှၤသုးဖိန့ၣ်ဒုး မ့ၢ်ဝဲဒၣ်ပှၤသုးဖိလၢကဘၣ်တၢ်အိၣ်ဒီးတၢ်သိၣ်လိ နဲၣ်လိ အိၣ်ဒီးတၢ်ကူၣ်ဘၣ်ကူၣ်သ့မိၢ်မိၢ်နီၢ်နီၢ်လီၤ. ဘၣ်မနုၤအဃိသတးလဲၣ် နတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်န့ၣ် နနီၢ်ကဘီယူၤတသ့ဘၣ်. အဃိသတးဒီး မ့ၢ်ပှၤသုးဖိလၢလုၢ်ဒိၣ်ပှ့ၤဒိၣ်လီၤ ပမ့ၢ်တဲလိၤလိၤ. အဃိန့ၣ်ဒီး Iran ပာ်ဖျါဝဲဒၣ်လၢအပှၤသုးဖိ လၢဘၣ်ထွဲဒီးကလံၤကျါအသုးသံဝဲဒၣ်လွံၢ်ဂၤန့ၣ်လီၤ. အဝဲန့ၣ်ဒီးယပာ်ဖှိၣ်န့ၢ်တံၤသကိးသ့ၣ်တဖၣ် ဒီးလၢအကတၢၢ် ယပာ်ဖှိၣ်န့ၢ်က့ၤတံၤသကိးသ့ၣ်တဖၣ်ကကးအံၤ အဝဲဒၣ်ဖဲ အံၣ်စရ့လးလဲၤခးဝဲဒၣ် Iran အဆၢကတီၢ်ခါ လဲၤလၢကျဲဒီးတၢ်ကဘၣ်ခီဖျိကီၢ်တဘျုးဘ့ၣ်ညါဒီး အဃိသတးဒီးန့ၣ် ကီၢ်လၢအကဲဒုၣ်ဒါလိာ်သးဒီးအံၣ်စရ့လး ဖဲအံၣ်စရ့လးလဲၤလၢကျဲအခါန့ၣ် ဒ်အမ့ၢ် Iraq မ့ၢ်ဂ့ၤ, ဒ်အမ့ၢ် Syria မ့ၢ်ဂ့ၤ, ကီၢ်သ့ၣ်တဖၣ်န့ၣ် ဆီလီၤဃာ်စ့ၢ်ကီးဝဲဒၣ်ဒီးအကျိဖးဒိၣ် လၢဒီသဒၢကဘီယူၤ အခီပညီ အံၣ်စရ့လးနာ်က့ဘၣ်ယိၣ်ဝဲဒၣ်က့ၤ လၢမ့ၢ်ယူၤခီကပၤဝဲဒၣ်ကီၢ်သ့ၣ်တဖၣ်အံၤ အမူကပိာ်လိၤန့ၣ် ကီၢ်သ့ၣ်တဖၣ်အံၤအကျိဖးဒိၣ်ကခးကၠိထီၣ်ဘၣ်ဃုာ်ဧါ. အဃိသတးဒီးန့ၣ် တချုးလၢ အဝဲဒၣ်အံၣ်စရ့လးလဲၤတုၤလၢ Iran အကီၢ်ဒံးဘၣ်ဆၢကတီၢ်ခါန့ၣ် အဝဲလဲၤလၢာ်လီၤကၠိဝဲဒၣ် Iraq အကျိဖးဒိၣ်လၢအဒီသဒၢ ကဘီယူၤသ့ၣ်တဖၣ် ဒီး Syria အကျိဖးဒိၣ်လၢဒီသဒၢကဘီယူၤသ့ၣ်တဖၣ် လဲၤလၢာ်လီၤဆိဝဲဒၣ် တၢ်ဟးဂီၤဝဲဒၣ်လၢကျဲယံၤတဲဝဲ. အဃိသတးဒီးန့ၣ် အဝဲန့ၣ် တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ကကးန့ၣ်န့ၣ်လီၤ. တချုးလဲၤဂဲၤဒုၣ်ဒါဘၣ်ခါန့ၣ် အဒုၣ်ဒါလၢကျဲန့ၣ် အဝဲတသးပ့ၤနီၣ်ဝဲစ့ၢ်ကီးဘၣ်. လဲၤတ့ၢ်လီၤဝဲဒၣ်ကျိဖးဒိၣ်ချံန့ၣ် မၤဟးဂီၤကွံာ်စ့ၢ်ကီးဝဲဒၣ် ကျိဖးဒိၣ်လၢ အကခးဝဲဒၣ်ကဘီယူၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ်ဒီး မ့ၢ်ဒၣ်အဝဲအံၤလီၤ. ဒီးပသ့ၣ်ညါဘၣ်က့ၤလၢအံၣ်စရ့လးတကပၤသနာ်က့ ပထံၣ်လၢ video clip န့ၣ် ဖဲအသူဝဲသ့ၣ်တဖၣ် အလဲၤဖံးတၢ်မၤတၢ်ဟးက့ၤဘျီန့ၣ်ဒီး ယူၤပိာ်လီၤဝဲဒၣ်သးခံထဲကဘီဒုးသုးလဲလဲန့ၣ် ပှဲၤတၢ်ဖီခိၣ်န့ၣ် ပိာ်လီၤသးခံပြဲၤလၢန့ၣ် ဟဲက့ၤမၤဃူဃီဒီကလါန့ၣ် ဟီလၢတဘျီဃီကိးဘ့ၣ်ဒဲးတဲဝဲဒၣ် တၢ်ဘၣ်ဒိဘၣ်ထံးတကဲထီၣ်ဒီးအသူဝဲနီတမံၤဘၣ်. ဒီးပှၤအဒံအဂၤတဲစ့ၢ်ကီးဝဲဒၣ်လၢတဲဝဲဒၣ်အံၣ်စရ့လး အတၢ်သူဝဲဒၣ်ကဘီယူၤလဲၤစူးထံးလီၤဝဲဒၣ် Iran အကီၢ်တဘျီညါအံၤန့ၣ် ပတထံၣ်လၢ Iran အကဘီဒုးသုးယူၤထီၣ်ဒီးလူၤတြီမၤတံာ်တာ်အံၣ်စရ့လးအကဘီယူၤအိၣ်နီတဘ့ၣ်ဘၣ်စ့ၢ်တဲဝဲဒၣ်. မၤသးဒ်သိးဒီး Iran အမူကပိာ်လိၤ အကီၢ်အဖီခိၣ်ကလံၤကျါန့ၣ် မူကပိာ်လိၤန့ၣ် အံၣ်စရ့လးပၢတံၢ်နီၣ်ဝဲဒၣ်န့ၢ်ခဲလၢာ်န့ၣ်လီၤ. မ့ၢ်တုၤလၢပၢတံၢ်နီၣ်န့ၢ်ဘျီဒုးတၢ်ပှၤတဂၤနီၤ ကွၢ်ဖဲပှၤကကဲလီၤနၤသ့န့ၣ် ပှၤကွၢ်လီၤနၤဖျါလၢာ် အိၣ်လၢပှၤတကဲဘၣ်ဃီ. အဃိသတးဒီးန့ၣ် ပှၤအါဂၤဒုးကဲထီၣ်ဝဲဒၣ်တၢ်သံကွၢ်ကကးန့ၣ်ဒီးမ့ၢ်စ့ၢ်ကီးလီၤ. အတၢ်တခါန့ၣ်ဒုးမ့ၢ်လီၤ. တုၤမ့ၢ်လၢပှၤပၢနမူကပိာ်လိၤန့ၢ်ခဲလၢာ်ဘျီန့ၣ်ဒုး ပှၤမ့ၢ်ခးလီၤနသိလီၢ်ဒီးပှၤခးဘၣ်, ပှၤမ့ၢ်ခးလီၤန nuclear တၢ်လီၢ်ဒီးပှၤခးဘၣ်, တၢ်အံၣ်စရ့လးဃုသ့ၣ်ညါပာ်စၢၤဝဲလၢာ်လံ အအိၣ်ဖဲလဲၣ်ဖဲလဲၣ်န့ၣ် တၢ်မ့ၢ်ဒၣ်တခးဝဲဒၣ်ဘၣ်မၠိ ဟဲသးခီဖျိဒ်သိးဒီး အဝဲဒၣ်ယတဲဖဲမုၢ်ကၢၤန့ၣ်လီၤ. ခီဖျိလၢ Iran မၤကၣ်ဝဲဒၣ်အံၣ်စရ့လး မၤဝဲဒၣ်အံၣ်စရ့လးတိခိၣ်န့ၣ်ဒီး တၢ်ဘၣ်ဒိဘၣ်ထံးတကဲထီၣ်ထဲန့ၣ်တၢ်ဘၣ်. အဃိန့ၣ်ဒီးတၢ်တဝီညါအံၤ သနာ်က့အံၣ်စရ့လးနာ်က့ fair fair လီၤ. တမ့ၢ်လၢ unfair ဘၣ် fair လီၤ. နမၤယၤ okay ယဘၣ်ဒိဒိၣ်ခိၣ်ဒိၣ်ဆံးဒီး ယလဲၤမၤကဒါက့ၤနၤ ဘၣ်ဒိဒိၣ်ခိၣ်ဒိၣ်ဆံးက့လီၤ. အခီပညီန့ၣ်ဒီးဝံၤလီၤနီၤ တလိၣ်ဆိကမိၣ်နီတမံၤဘၣ်အီၤ နပုၢ်ယၤဝံၤ ယပုၢ်ကဒါက့ၤနၤထဲန့ၣ်လီၤ. Okay အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ ယပာ်ဖှိၣ်န့ၢ်ကဒါက့ၤတံၤသကိးသ့ၣ်တဖၣ်လၢမုၢ်တဂီၤညါအံၤ ဘၣ်ဃးဒီး Iran ဒီးအံၣ်စရ့လး ခံဖုအတၢ်ငဲၤငါလိာ်သးန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.